အဆိ စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပာ်မူဒံးပှၤ ဒီးပာ်မူဒံးယၤ တုၤလၢတနံၤညါအံၤ, ဒီးပထံၣ်လီၤဘၣ်ကဒီးပသးအသီတဘျီ, မ့ၢ်လၢကစၢ်ယွၤအသးတတူာ် ဒီးတဒုးအိၣ်ဘှံးဒံးပှၤ ပတၢ်မၤတဝံၤဒံးလၢဟီၣ်ခိၣ်, ဒီးတဘျီဃီစံးဘျုးက့ၤ တၢ်အိၣ်ဖှိၣ် ပတၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ဘၣ်မူဘၣ်ဒါကိးဂၤဒဲး လၢဟ့ၣ်ဒံးပှၤတၢ်ခွဲးတၢ်ယာ် ဒီးပထံၣ်လီၤဘၣ်ဒံးပသးတဘျီဘၣ်တဘျီ, မ်ယွၤအတၢ်ဆိၣ်ဂ့ၤဆိၣ်ဝါ ထုးထီၣ်ကလီၤဘၣ်လၢပလိၤကိးဂၤဒဲးန့ၣ်တက့ၢ်. ယနီၢ်ကစၢ်ဒၣ်ယဲ စံးဘျုးကစၢ်ယွၤဒိၣ်မး တနံၤညါအံၤ အဝဲဆှၢခီဖျိယၤ တၢ်လဲၤခီဖျိလၢဟီၣ်ခိၣ် တနံၤညါအံၤမ့ၢ်ဝဲဒၣ် 54 နံၣ် တီတီအဃိ စံးဘျုးက့ၤ ကစၢ်ယွၤအဘျုးလၢအဘၣ်ယၤဒိၣ်မးလီၤ. တနံၤညါအံၤ ယမ့ၢ်အိၣ် 54 နံၣ်လံဘၣ်ဆၣ် ဖျါလၢယဂံၢ်ယဘါဆူၣ်ဒိၣ်န့ၢ်ဒံးယအိၣ် 20-40 အဘၢၣ်စၢၤဂၤ ဘၣ်မနုၤအဃိလဲၣ် 20-40 အဘၢၣ်စၢၤအဂၤန့ၣ် ယတမၢကစၢ်ယွၤပၢယၤဘၣ်. ယလဲၤတၢ်ဒ်တၢ်လၢယအဲၣ်ဒိးလဲၤန့ၣ် သးဘၣ်ဖှီၣ်ဒိၣ်မး အဲၣ်ဒိးမၤသံလိာ်သး အိၣ်မူတမုာ်လၢၤဘၣ်. တၢ်ကီတၢ်ခဲသ့ၣ်တဖၣ်ဒ်တဘၣ်တဲလၢ်လၢ်အဂ့ၢ်, ဆိကမိၣ်လၢနံၤတၢ်ကမုာ်လဲၣ် ကဲထီၣ်တၢ်ကီတၢ်ခဲ, ဆိကမိၣ်လၢအံၤတၢ်ကမုာ်လဲၣ် ကဲထီၣ်တၢ်ကီတၢ်ခဲ. တနံၤညါအံၤ ယနၢ်ပၢၢ်တၢ်တခါလၢ တလိၣ်လၢ ပကဘၣ် တၢ်ခါနံၤမ့ၢ်နီၤ တလိၣ်လၢပကဘၣ်ကိၢ်ဂီၤလၢပကဘၣ်မၤတၢ်မနုၤလဲၣ်, ပကဘၣ်လဲၤဖဲလဲၣ်, ပကဘၣ်အီၣ်ဒ်လဲၣ်, ပကဘၣ်အိၣ်ဖဲလဲၣ်ဘၣ်နီၤ. လိၣ်ဒၣ်ထဲတခါလၢ ကစၢ်ယွၤကမၢပအိၣ်ဖဲလဲၣ်, ကစၢ်ယွၤကမၢပမၤတၢ်မနုၤလဲၣ်, တနံၤညါအံၤ ကစၢ်ယွၤကမၢပလဲၤဖဲလဲၣ်န့ၣ် အဝဲန့ၣ်ပမ့ၢ်သ့ၣ်ညါန့ၣ် လၢပှဲၤလံ, လၢပှဲၤလံနီၤ. တၢ်အဂၤတၢ်တလိၣ်ဘၣ်နီၤ, လၢညါပတသ့ၣ်ညါတၢ်ဘၣ်နီၤ. အဃိန့ၣ် တၢ်လၢပှၤခရံာ်ဖိအတၢ်အိၣ်မူန့ၣ် မ့ၢ်ဝဲဒၣ်တၢ်အိၣ်မူတခါလၢအလီၤဂာ်ဒီး ချံဒီးထံလီၤမ့ၢ်နီၤ. ပမ့ၢ်တသံဒံးဘၣ်ဒ်အခါန့ၣ် မ့ၢ်ဒၣ်ချံဒီးထံလီၤ. မ့မ့ၢ်ထံန့ၣ် အဝဲအတၢ်မၤန့ၣ် ဒ်သိးကဂုာ်ကျဲးစၢးနုာ်လၢချံအပူၤ ဒီးကမၤဟးဂီၤဒီးလီၤဘျၢချံလီၤ. အဝဲန့ၣ်မ့ၢ်ဝဲဒၣ် ထံအတၢ်မၤ, အဝဲန့ၣ်မ့ၢ်ဝဲဒၣ်ထံအတၢ်မၤ. ဘၣ်ဆၣ်မ့မ့ၢ်ပဝဲသ့ၣ်ပှၤခရံာ်ဖိန့ၣ် ပမ့ၢ်ချံအဃိဒီး ဒ်သိးထံနုာ်လၢပပူၤသုတသ့ဘၣ်, တစဲးဖိနာ်က့ မ်ပသုတပျဲအနုာ်အီၤတဂ့ၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤခရံာ်ဖိအတၢ်မၤလီၤ. ဘၣ်ဆၣ်တၢ်လၢချံန့ၣ် နမ့ၢ်ဆှၢဃာ်အီၤလၢကၢၢ်ကပၤလၢပျံၤကကနးနးဒ်မ့ၢ်တၢ်မုာ်လၢအဂီၢ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအတ့လီၤချံတဂၤအတၢ်ပညိၣ်န့ၣ် တမ့ၢ်လၢကဆှၢလီၤဃာ် ကဆှၢဒီးပာ်ဂၢၢ်ပာ်ကျၢၤဝဲဒၣ်လၢကၢၢ်ကပၤဒ်န့ၣ်ဘၣ်နီၤ. ဒီးအဂၤတမံၤတၢ်လၢချံန့ၣ် ကဘၣ်အိၣ်ဒၣ်လၢထံအဖီခိၣ်လီၤ. မ့ၢ်အိၣ်လၢထံအဖီခိၣ်မးဒီးကဲဘျုးလီၤနီၤ. မ့ၢ်ဘၣ်ကွၢ်ဆၢၣ်မဲာ်လဲၤပီဒ်လဲၣ်ဒ်လဲၣ်ဘၣ်ဆၣ် မ့ၢ်အိၣ်လၢထံအဖီခိၣ်န့ၣ် မ့ၢ်တၢ်အကဲဘျုးလီၤနီၤ. အဃိသတးဒီးတနံၤညါအံၤ လီၤဆီဒၣ်တၢ် ပဝဲသ့ၣ်ဒ်ပမ့ၢ်ပှၤခရံာ်ဖိ ဒ်ပမ့ၢ်ပလီၤဂာ်ဒီးချံလၢအအိၣ်လၢထံကျါအသိးန့ၣ် လၢၢ်ပီလၢအမၤဟးဂီၤပှၤလၢပခိၣ်ပဃၢၤမ့ၢ်အါနာ်က့ထဲလဲၣ်ထဲလဲၣ် ပမ့ၢ်အဲၣ်ဒိးအိၣ်ဒၣ်လၢလၢၢ်ပီဖီခိၣ် ဒီးပမ့ၢ်အဲၣ်ဒိး သူၣ်မံသးမုာ်သူၣ်ဖှံသးညီဒၣ်လၢလၢၢ်ပီအဖီခိၣ်န့ၣ် ကျဲအိၣ်ဒၣ်ထဲတဘိလီၤ. မ်ပကဒိအးလီၤပသးလၢချံအကစၢ်အစုပူၤလၢ ဝံသးစူၤ ကးတံာ်ဃာ်န့ၢ်ပှၤတၢ်ပူၤဟိလၢ ထံကနူၣ်သ့ၣ်တဖၣ်ကိးပူၤဒဲးတက့ၢ်. အဝဲအံၤမ့ၢ်ဝဲဒၣ်ခရံာ်ဖိအတၢ်အိၣ်မူအဒိၣ်ကတၢၢ်အယိာ်ကတၢၢ်လီၤ. နကဘီမ့ၢ်ဒိၣ် နချံမ့ၢ်ဒိၣ်နာ်က့ထဲလဲၣ်ထဲလဲၣ်လီၤ. ဒ်သိး Titanic သ့ၣ်ညါလီၤသးလၢတၢ်မ့ၢ်ချံလၢအဒိၣ်ကတၢၢ်တဘ့ၣ်ဘၣ်ဆၣ်သနာ်က့ဒီး ခီဖျိလၢတဒိအးလီၤသးလၢကစၢ်အစုပူၤန့ၣ် ထံနုာ်ဒီးလီၤဘၢဝဲဒၣ်လီၤ. ဘၣ်ဆၣ်သနာ်က့ဒီး lifeboat ဖိလၢအအိၣ်ဒီးအဝဲအလိၤသ့ၣ်တဖၣ် ပထံၣ်ဘၣ်လၢ တလီၤဘျၢဘၣ်. အဃိတနံၤညါအံၤ ပမ့မ့ၢ်ချံလၢအဒိၣ်ထဲလဲၣ်ထဲလဲၣ်ဘၣ်ဆၣ် ပမ့ၢ်နာ်နံလီၤပသးဒ်န့ၣ် သပှၢ်ကတၢၢ် ပလီၤဘျၢဝဲဒၣ်သ့လီၤ. အဃိသတးဒီး တနံၤညါအံၤ မ်ပသုတလီၤဘျၢတဂ့ၤ. တၢ်ကွၢ်ဆၢၣ်မဲာ်န့ၣ်ကဘၣ်ဝဲသပှၢ်ကတၢၢ်လီၤ. ဘၣ်ဆၣ် တၢ်ဃုထၢန့ၣ်အိၣ်ဒၣ်လၢပစုပူၤလီၤ. တၢ်ကွၢ်ဆၢၣ်မဲာ်ကဟဲဒၣ်ဝဲဒ်လဲၣ်ဒ်လဲၣ်, ပကမၤနၢၤအီၤ ဒီးပကသူၣ်ဖှံသးညီလၢ လၢၢ်ပီဒီးကလံၤအဖီခိၣ်ဧါ, မ့တမ့ၢ်ဒီးပကသးအုးဒီးပကလီၤဘျၢလၢ လၢၢ်ပီဒီးကလံၤအဖီလာ်န့ၣ် အိၣ်ဒၣ်လၢပတၢ်ဃုထၢအဖီခိၣ်လီၤ. အိၣ်ဒၣ်လၢပတၢ်ဃုထၢအဖီခိၣ်လီၤ. အခီပညီမ့ၢ်ဒၣ်တၢ်ဃုထၢဖးဒိၣ်, ခရံာ်ဖိအတၢ်အိၣ်မူန့ၣ်မ့ၢ်ဒၣ်တၢ်ဃုထၢဖးဒိၣ်တခါလၢ ပကမၢယွၤပၢပၢၤပှၤ, ပကပၢပၢၤလီၤဒၣ်ပသးဒီးပကလဲၤဆူတၢ်ဟးဂီၤဧါ, အိၣ်ဒၣ်တၢ်ဝဲန့ၣ်ခံဘိလီၤ. တနံၤညါအံၤနီၤ, ယနီၢ်ကစၢ်ဒၣ်ယဲ ကစၢ်ယွၤဆှၢခီဖျိအတလၢတနံၤညါအံၤ ပှဲၤဒီး 54 နံၣ်, ယနၢ်ပၢၢ်တၢ်ဂ့ၢ်ဝဲအံၤ, တနံၤညါအံၤ တၢ်ဂ့ၢ်အခိၣ်သ့ၣ်ဒီးတၢ်ဂ့ၢ်လၢအဒိၣ်ကတၢၢ်လၢဝဲသ့ၣ်ပတၢ်အိၣ်မူအပူၤအံၤန့ၣ် မ့ၢ်ဝဲဒၣ်တၢ်တခါလၢ ပကဘၣ်မၢကစၢ်ယွၤပၢပၢၤ, တၢ်လၢမုၣ်ကီၤလံၢ် ဂုာ်ကျဲးစၢးနုာ်လၢပပူၤန့ၣ် အဝဲအတၢ်မၤလီၤ. ပကတြီဃာ်ဒ်သိးနုာ်တဂ့ၤဒီး ပမၤတသ့စ့ၢ်ကီးဘၣ်. ကစၢ်စ့ၢ်ကီးတဘၣ်အသးလၢပကတြီလၢပဂံၢ်ပဘါဘၣ်. အဲၣ်ဒိးတဲဝဲဒၣ်, မၢယအိၣ်ဒီးနၤဒီးတြီဆၢအီၤဒ်သိးသိးဒီးနၤ, အဃိတနံၤညါအံၤလီၤအိၣ်ဒၣ် လၢပကကွဲမုာ်ယွၤသးစီဆှံပၢပၢၤဒီးမၤတၢ်ဒီးပှၤ, တလိၣ်လၢပကဘၣ်ကိၢ်ဂီၤလၢပကအိၣ်ဖဲလဲၣ်အီၣ်ဖဲလဲၣ်မၤဒ်လဲၣ်ဘၣ်နီၤ, လိၣ်ဒၣ်ပကသးတီဒီးကစၢ်ယွၤလီၤ. တနံၤညါအံၤ လီၤဆီဒၣ်တၢ် လၢခံကရံၣ်သူးအဆၢဒိၣ် 1 အဆၢဖိ 3 ဒီးတုၤလၢ 7 ပကဆိကမိၣ်သကိးတၢ်ဂ့ၢ်ဖိနီၤ. လီၤဆီဒၣ်လၢအဆၢဖိ 3 ဖဲန့ၣ်န့ၣ် အဝဲတဲဝဲဒၣ် တၢ်သးကညီၤအပၢ်, တၢ်မၤမုာ်ခဲလၢာ်အကစၢ်, အဝဲအံၤမ့ၢ်စ့ၢ်ကီး တၢ်တခါလၢအကဲထီၣ်တၢ်ဂံၢ်တၢ်ဘါ, တၢ်လၢလံာ်ခံကရံၣ်သူးန့ၣ်မ့ၢ်ဝဲဒၣ် စီၤပီလူးသိၣ်လီၤတီလီၤက့ၤဝဲဒၣ် ပှၤကရံၣ်သူးဖိဒီးကရံၣ်သူးတၢ်အိၣ်ဖှိၣ်ဖိဒီးကယဲၢ်ပှၤစီဆှံလၢ အစူၢ်က့ၤနာ်က့ၤတၢ်ကိးဂၤသနာ်က့န့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ တၢ်မၤမုာ်ခဲလၢာ်အကစၢ် အခီပညီ ယွၤလၢအတ့လီၤပှၤထဲတဂၤဒၣ်ဝဲလီၤ. မ့ၢ်ဝဲဒၣ်ပှၤလၢအမၤမုာ်ပှၤသ့မး, ဘၣ်ဆၣ်သနာ်က့န့ၣ် မၤမုာ်ပှၤခဲလၢာ်တသ့ဘၣ်. တနံၤညါအံၤကစၢ်ယွၤကလုၢ်ကထါတဲဘၣ်ပှၤရှဲရှဲဖိလၢ အဆၢဖိ 3 ဖဲန့ၣ်န့ၣ်လီၤ. တၢ်သး, အဃိတနံၤညါအံၤ ပမ့ၢ်သ့ၣ်ညါလံာ်စီဆှံတဆၢဝဲအံၤန့ၣ် အခီပညီလီၤတံၢ်လီၤဆဲးလၢ တၢ်အိၣ်မူလၢ အကမၤန့ၢ်ဝဲဒၣ် တၢ်မၤမုာ်ခဲလၢာ်န့ၣ် အိၣ်ဒၣ်လၢတၢ်မၤမုာ်ခဲလၢာ်အကစၢ်အစုပူၤလီၤ. လိၣ်ဒၣ်ပကဘၣ်ဒိးသန့ၤပသးလၢ တၢ်မၤမုာ်ခဲလၢာ်အကစၢ်အစု တၢ်ဂံၢ်ဘါလၢတနံၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤက့ၤပသးလီၤ. အဂ့ၢ်ဒ်လဲၣ်, တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢမုၢ်မဆါတနံၤအံၤ တစှၤလီၤဝဲဘၣ်, အါထီၣ်ဒီးအါထီၣ်ဝဲဒၣ်လီၤ. အါထီၣ်အါထီၣ်ဝဲအံၤန့ၣ် တမ့ၢ်လၢပကဘၣ်သးအုးအဂီၢ်ဘၣ်. မ့ၢ်ဒၣ်လၢ ပကဘၣ်နၢ်ပၢၢ်တၢ်တခါလၢ အဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤမၤကွၢ်ဝဲဒၣ်ပတၢ်နာ်, ဒီးမ့ၢ်တၢ်တခါလၢပကဘၣ်ဒိးသန့ၤသးလၢကစၢ်ယွၤအဂီၢ်. အဃိသတးဒီး မ့ၢ်မုာ်လၢ တၢ်ထူးတၢ်တီၤ တဘျီဘျီပတၢ်အိၣ်မူန့ၣ် မုာ်ခဲလၢာ်တသ့ဘၣ်. မ့ၢ်မုာ်လၢတၢ်ထူးတၢ်တီၤဘၣ်ဆၣ် ကတမုာ်လၢဟံၣ်ပူၤဃီပူၤဘၣ်. မ့ၢ်မုာ်လၢဟံၣ်ပူၤဃီပူၤဘၣ်ဆၣ် ကတမုာ်လၢတၢ်တအိၣ်ဆူၣ်အိၣ်ချ့တၢ်အါမံၤလီၤ. ဘၣ်ဆၣ်တနံၤညါအံၤ ပနၢ်ပၢၢ်သ့လၢ တၢ်လၢအမုာ်ခဲလၢာ်န့ၣ် အိၣ်ဒၣ်လၢတၢ်မၤမုာ်ခဲလၢာ်အကစၢ်အစုပူၤလီၤ. ဒီးတၢ်မၤမုာ်ခဲလၢာ်အကစၢ်အံၤမ့ၢ်ဝဲဒၣ် ယွၤလၢအတ့လီၤပှၤလီၤ. အဃိသတးဒီးတနံၤညါအံၤ ပကလဲၤတၢ်လၢယွၤလၢအဟ့ၣ်ပှၤတၢ်မၤမုာ်ခဲလၢာ်အကစၢ်တဂၤ ဒီးပကအးလီၤပတၢ်အိၣ်မူန့ၣ်မ့ၢ်ဝဲဒၣ် တၢတဘီ အဆၢဖိ 3 လၢပဆိကမိၣ်က့ၤလီၤ. အဝဲအံၤမ့ၢ်ကစၢ်ယွၤကလုၢ်ကထါ အတၢ်မ့ၢ်တၢ်လၢပဝဲသ့ၣ်ကိးဂၤဒဲးအဂီၢ်လီၤ. ညီညီဖိလီၤနီၤ ထဲဒၣ်ပာ်လီၤနသးဒ်သိးချံဖိလၢ အထူၣ်ဖျိဒီး အတဂ့ၤဘၣ်လၢပှၤတသူအီၤတဘ့ၣ် ဘၣ်ဆၣ်တလိၣ်ဘၣ်. အးလီၤက့ၤနသးလၢချံအကစၢ်အစုပူၤ ဘှီဘၣ်ယၤဒ်သိး ထံသုတနုာ်လၢယပူၤတဂ့ၤအဂီၢ်, ပကစၢ်ပဘှီလီၤပသးတသ့ဘၣ် ကမ့ၢ်ဒၣ်ဝဲ ချံအကစၢ်ကဘှီဘၣ်, ယွၤလၢအတ့လီၤပှၤကဘှီဘၣ်. အဝဲအံၤန့ၣ်ဒီးထံနုာ်လၢပပူၤတသ့လၢၤ. အဝဲပမ့ၢ်ဘှီန့ၣ် ကအိၣ်တ့ၢ်လၢန့ၣ်တပူၤလၢတပူၤသ့ဝဲနီၤ. တဘျီဘျီ ပကပာ်တ့ၢ်ဂၤတပူၤသ့ဝဲဒၣ်ဒီး တၢ်တပူၤန့ၣ်မၤတံာ်တာ်ပှၤသ့လီၤ. ဘၣ်ဆၣ်ပမ့ၢ်မၢ ချံကစၢ်ဘှီဘၣ်န့ၣ် အဝဲကမၤက့ၤဝဲဒၣ်အဂ့ၤကတၢၢ်ဒီး လၢပီကဟဲနာ်က့ၤဒ်လဲၣ်ဒ်လဲၣ် ပကထီၣ်ဖီလၢလၢပီအဖီခိၣ်နီၤ. အဆၢဖိ 4 တဲဝဲဒၣ်လဲၣ်နီၤ, အဝဲဒၣ်မၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ ဒ်သိးပကမၤမုာ်ထီၣ်ပှၤလၢအဘၣ်တၢ်နးတၢ်ဖှီၣ် တမံၤပသး လီၤဆီဒိၣ်မးနီၤ. တမ့ၢ်တၢ်မၤမုာ်ဟဲလၢပှၤကညီဘၣ်, တမ့ၢ်တၢ်မၤမုာ်ဟဲလၢ technique တခါခါဘၣ်, တမ့ၢ်တၢ်မၤမုာ်ဟဲဝဲဒၣ်လၢ ပှၤနၢ်ပၢၢ်အီၤတသ့လၢ လၢအံၤလၢနံၤလၢပှၤမုၢ်လၢ်ဘၣ်. မ့မ့ၢ်တခီအဝဲတဲဝဲဒၣ် တၢ်မုာ် တၢ်အမုာ်လၢယွၤမၤမုာ်ပသး, အဝဲအံၤမ့ၢ်တၢ်တခါလၢကဲထီၣ်သူၣ်တံၢ်သးတံၢ်လၢတၢ်ဂံၢ်တၢ်ဘါနီၤ. အခီပညီတၢ်မၤမုာ်အဂၤန့ၣ် တလၢပှဲၤထဲသိးယွၤမၤမုာ်ပှၤဘၣ်နီၤ. တနံၤညါအံၤ တုၤပမၤန့ၢ်ယွၤမၤမုာ်ပှၤလံန့ၣ် ပှၤဝဲအံၤန့ၣ် တလိၣ်မတၤမးမၤမုာ်လၢၤဘၣ်နီၤ. မတၤတဂၤဟဲမၤမုာ်ပှၤနာ်က့န့ၣ် တလၢပှဲၤလၢၤဘၣ်. မတၤတဂၤဟဲဟ့ၣ်ဂံၢ်ဘါပှၤနာ်က့န့ၣ် တလၢပှဲၤဘၣ်. အဂ့ၢ်ဒ်အံၤ, တၢ်မၤမုာ်ခဲလၢာ်အကစၢ်အယွၤ တုၤပမၤန့ၢ်ဒီးပနၢ်ဟူတၢ်ကတိၤလံန့ၣ် တနံၤညါအံၤလၢပှဲၤလၢပဂီၢ် လၢပှဲၤလၢပဂီၢ်လီၤနီၤ. အဃိသတးဒီး ကမ့ၢ်ဒၣ် ကစၢ်ယွၤအကလုၢ်ကထါလၢ အတဲဝဲဒၣ်လၢအဆၢဖိ 4 ဝဲအံၤန့ၣ်နီၤ, အဝဲတဲဒၣ်လဲၣ်န့ၣ် အဝဲဒၣ်မၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ. အခီပညီတၢ်နးတၢ်ဖှီၣ်ကအါနာ်က့ထဲလဲၣ်ထဲလဲၣ် တၢ်နးတၢ်ဖှီၣ်ခဲလၢာ်အပူၤန့ၣ် ပှၤလၢအကမၤမုာ်ထီၣ်ပှၤန့ၣ်မ့ၢ်ဒၣ်ယွၤ, ပှၤလၢအကမၤမုာ်ထီၣ်ပှၤန့ၣ် မ့ၢ်ဒၣ်ယွၤလၢအတ့လီၤပှၤ, ပှၤဂၤတအိၣ်ဘၣ်. ဒီးတကးဒံးဘၣ် အဝဲကမၤမုာ်ထီၣ်ပှၤဒီးကဒုးကွၢ်ဆၢၣ်မဲာ်ပှၤတၢ်နးတၢ်ဖှီၣ်လၢတၢ်မနုၤအဃိလဲၣ်န့ၣ် ဒ်သိး ပှၤလၢအဘၣ်တၢ်နးတၢ်ဖှီၣ်တမံၤမံၤ ပအုၣ်ပသးဒီးကကဲထီၣ်တၢ်ဂံၢ်တၢ်ဘါအဂီၢ်, အဃိသတးတနံၤညါအံၤ ပကဘၣ်ဆိကမိၣ်လီၤပတၢ်အိၣ်မူလီၤနီၤ. တနံၤညါအံၤ ကစၢ်ယွၤအကလုၢ်ကထါလၢအတဲဝဲဒၣ် တၢ်မၤမုာ်ထီၣ်က့ၤပှၤလၢတၢ်နးတၢ်ဖှီၣ်ခဲလၢာ်အပူၤအံၤန့ၣ် ပမ့ၢ်တမၤန့ၢ်ဒံးဘၣ်ဒ်န့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤဒၣ်ပသးလၢ ပမ့ၢ်ဒ်ဒၣ်ပှၤလၢအတဘၣ်ထွဲဒံးဒီးယွၤလီၤဧါ. မ့ၢ်ဒၣ်ပစံးလီၤပသးလၢပမ့ၢ်ခရံာ်ဖိဧါ, အနီၢ်နီၢ်တခီဒ်ပတမၤန့ၢ်ဒံးယွၤ, အဝဲအလီၢ်အိၣ်ဒိၣ်မးလၢတနံၤညါအံၤ ပကဘၣ်ကွၢ်ထံလီၤက့ၤပတၢ်အိၣ်မူလီၤနီၤ. အဝဲအံၤမ့ၢ်တၢ်တခါလီၤ. ဘၣ်မနုၤလဲၣ်, ကစၢ်ယွၤအကလုၢ်ကထါတဲဝဲဒၣ် လၢလၢပှဲၤပှဲၤလီၤနီၤ, မၤမုာ်ပှၤလၢတၢ်နးတၢ်ဖှီၣ်ခဲလၢာ်လံ. တနံၤညါအံၤ တၢ်နးတၢ်ဖှီၣ်နတမုာ်ဒံးဧါ, ဘၣ်နၤဒိလီၤဧါ, ကဘၣ်ဒ်ကဘၣ်ဝဲလီၤန့ၣ် ဘၣ်ဆၣ်လၢအဘၣ်နၤအပူၤန့ၣ် ယွၤလၢအမၤမုာ်ပှၤအိၣ်, ပမ့ၢ်တမၤန့ၢ်ဒံးဘၣ်န့ၣ် ပကဘၣ်သ့ၣ်ညါလီၤပသးလၢ ပတမၤန့ၢ်ဒံးယွၤဘၣ်. ဒီးခံမံၤတမံၤန့ၣ် အဝဲတဲဝဲဒၣ်လၢ ပှၤလၢအဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်ဒီး ပှၤလၢအမၤန့ၢ်ဝဲဒၣ် ကစၢ်ယွၤမၤမုာ်ထီၣ်ပှၤလၢတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ကအုၣ်အသးအဃိသတးဒီး တနံၤညါအံၤ ပမ့ၢ်တမၤန့ၢ်ဒံးစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢတရ့လိာ်အသးဒီး ယွၤအပှၤစီဆှံသ့ၣ်တဖၣ် လၢအမၤန့ၢ်ဝဲဒၣ် တၢ်လဲၤခီဖျိလၢကစၢ်ယွၤအအိၣ်လၢကဟ့ၣ်ဂံၢ်ဘါပှၤ, မ့ၢ်ပတၢ်ပာ်ထီၣ်ထီလီၤပသးလၢ တလိၣ်ပဒိကနၣ်မတၤမးအတၢ်ဟ့ၣ်ကစီၣ်လၢၤဘၣ်. ယကစၢ်ဒၣ်ယဲ ယဖးလံာ်စီဆှံသ့ ယလဲၤသ့ဧါ ဒ်န့ၣ်ဧါ. သ့မးန့ၣ် ပကစၢ်ဒၣ်ဝဲ ပမ့ၢ်ဖးလံာ်စီဆှံသပှၢ်ပှၢ်လၢတၢ်ဆီၣ်လီၤသးလၢတၢ်အဲၣ်ဒိးသ့ၣ်ညါကစၢ်အတၢ်အဲၣ်ပူၤန့ၣ် ပကမၤန့ၢ်ကစၢ်အတၢ်ပူၤဖျဲးသပှၢ်ကတၢၢ်လီၤ. ဘၣ်ဆၣ်တနံၤညါအံၤ ပမ့ၢ်ဖးဒၣ်ကစၢ်ယွၤအကလုၢ်ကထါလၢတၢ်ပာ်ထီၣ်ထီသးအပူၤလၢ ပတအဲၣ်ဒိးဒိကနၣ်မတၤမးအတၢ်ဟ့ၣ်ပှၤတၢ်ကစီၣ်ဒီး မ့မ့ၢ်ဒ်န့ၣ် ကစၢ်တပာ်စ့ၢ်ကီးတၢ်အိၣ်ဖှိၣ်ဘၣ်. မ့မ့ၢ်ဒ်န့ၣ် ကစၢ်တပာ်စ့ၢ်ကီးသရၣ်သမါသ့ၣ်တဖၣ်လၢ တလိၣ်လၢကဟ့ၣ်ပှၤတၢ်ကစီၣ်စ့ၢ်ကီးဘၣ်နီၤ. အဃိသတးဒီးဖဲန့ၣ် သူၣ်ကဝဲဒၣ်တၢ်ကတိၤလံနီၤ. တၢ်ကတိၤဖိဝဲအံၤန့ၣ် ပထံၣ်ဘၣ်အခီပညီန့ၣ် ဒိၣ်ဝဲယိာ်ဝဲဒိၣ်မးနီၤ. အခီပညီန့ၣ် အဝဲဒၣ်တဲဝဲဒၣ် ပမ့ၢ်ဘၣ်နးဘၣ်ဖှီၣ်နာ်က့န့ၣ် ပကမၤန့ၢ်ဝဲဒၣ်တၢ်မၤမုာ်လၢယွၤ, ဒီးအဂၤတမံၤအံၤန့ၣ် ပကမၤန့ၢ်တၢ်မၤမုာ်လၢယွၤဝဲအံၤန့ၣ် ဒ်သိးတမ့ၢ်လၢပမၤမုာ်အံၤပအိၣ်ပတၢ်ဘၣ်, လၢပကဘၣ်ဟးအုၣ်ပသး ဒ်သိးပှၤလၢအဘၣ်ကွၢ်ဆၢၣ်မဲာ်တၢ်ဝဲအံၤသ့ၣ်တဖၣ်နီၤ. အဃိတဘျီဘျီပကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဖးဒိၣ် တလိၣ်တၢ်သးဟးဂီၤဘၣ်, မ့ၢ်ဒၣ်လၢပကမၤန့ၢ်က့ၤ ယွၤအတၢ်အဲၣ် ဒီးပတၢ်နာ်ကဂၢၢ်ကျၢၤထီၣ်အဂီၢ်, ဒီးတကးဒံးဘၣ် ပကကဲထီၣ်တၢ်အုၣ်သးလၢပှၤလၢအတၢ်နာ်ဆံးစှၤဒံးသ့ၣ်တဖၣ်အဂီၢ်လီၤ. အဃိတနံၤညါအံၤမ့ၢ်တၢ်အကါဒိၣ်လီၤနီၤ. ပကကွၢ်လၢအဆၢဖိ 5 န့ၣ် အဝဲတဲဝဲဒၣ် ဒ်ခရံာ်အတၢ်နးတၢ်ဖှီၣ်အါဝဲလၢပပူၤအသိးန့ၣ် တၢ်မၤမုာ်ထီၣ်ပှၤလၢခရံာ်အဃိအါဝဲဒ်န့ၣ်အသိးလီၤ. လီၤလီၤဆီဆီလီၤ, လီၤလီၤဆီဆီလီၤနီၤ. အခီပညီတၢ်ကွၢ်ဆၢၣ်မဲာ်ကအါနာ်က့ဒ်လဲၣ်ဒ်လဲၣ်န့ၣ် မ့ၢ်ဝဲဒၣ် ကစၢ်ခရံာ်တူၢ်တ့ၢ်တၢ်လၢပဂီၢ်ဝံၤခဲလၢာ်လံ. အိၣ်ဒၣ်လ့ပစီကွၢ်ဝဲလီၤ, အိၣ်ဒၣ်လ့ပစီကွၢ်ဝဲလီၤ. အခီပညီ တလိၣ်ပကဘၣ်ကိၢ်ဘၣ်. မ့ၢ်ဟဲလ့ပစီဝဲလၢတၢ်ဆူးတၢ်ဆါနာ်က့န့ၣ် ပကဘၣ်တဲလီၤဒၣ်အီၤလၢ ယနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်နီၤ, မုၣ်ကီၤလံၢ်တဘၣ်ဃးဒီးနၤဘၣ်, နဟဲမၤဆူးမၤဆါအီၤတသ့လၢၤဘၣ်. လၢကျဲလၢနဟဲန့ၣ်က့ၤ, နအိၣ်တသ့ဘၣ်, နလီၤတအိၣ်လၢၤဘၣ်နီၤ. ပမ့ၢ်နၢ်ပၢၢ်တၢ်ဂ့ၢ်ဖိဝဲအံၤန့ၣ်ဝံၤလီၤ. အဝဲအံၤန့ၣ် ပကမၤနၢၤက့ၤ ဒီးပကမၤန့ၢ်က့ၤ တၢ်သူၣ်မံသးမုာ်လၢတၢ်နးတၢ်ဖှီၣ်ခဲလၢာ်အပူၤသပှၢ်ကတၢၢ်လီၤနီၤ. တဘျီတဘျီဒီး မ့ၢ်ဟဲလ့ပစီနၤလၢတၢ်ကီတၢ်ခဲလၢဘၣ်ဃးဒီး တၢ်ဖှီၣ်တၢ်ယာ်, ခံကရံၣ်သူး အဆၢဒိၣ် 8 အဆၢဖိ 9 စ့ၢ်ကီး ကစၢ်ယ့ၣ်ၡူးခရံာ်တဲဝဲဒၣ်လၢ သးတူၢ်တၢ်နးတၢ်ဖှီၣ်လၢသုဂီၢ်ဝံၤခဲလၢာ်လံနီၤ, ဝံၤခဲလၢာ်လံ. တၢ်ကွၢ်ဆၢၣ်မဲာ်မ့ၢ်ဘၣ်ကွၢ်ဆၢၣ်မဲာ်န့ၣ် အိၣ်ဒၣ်ပကဘၣ်သ့ၣ်ညါလီၤပသးလၢ တၢ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ်ဒ်သိးပတဲတ့ၢ်မုၢ်ကၢၢ်လီၤ. လၢာ်ပီဒီးကလံၤလၢအကမၤလီၤဘျၢပဝဲသ့ၣ်ပတၢ်အိၣ်မူလၢအမ့ၢ်ဝဲဒၣ်ချံဖိလီၤ. ဘၣ်ဆၣ်သနာ်က့ဒီး တၢ်ပူၤမ့ၢ်တအိၣ်လၢအဝဲကနုာ်လီၤဝဲ ပလီၤဘျၢတသ့ဘၣ်. အဃိသတးဒီး တၢ်ပူၤလၢ အကအိၣ်လၢပပူၤအဂီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤကွံာ်ဝဲဒၣ်ဝံၤခဲလၢာ်, တူၢ်တ့ၢ်တၢ်လၢပဂီၢ်ဝံၤခဲလၢာ်, တူၢ်တ့ၢ်တၢ်နးတၢ်ဖှီၣ်လၢပဂီၢ်ဝံၤခဲလၢာ်နီၤ. တၢ်ဆိၣ်အၢအကလုာ်ကလုာ်ဘၣ်ပှၤဒံးဧါ, ထီၣ်ဝဲလၢသ့ၣ်ဖျၢၣ်ထူၣ်စုညါဒီး ပှ့ၤက့ၤပှၤဝံၤလံ. တၢ်ဆူးတၢ်ဆါအကလုာ်ကလုာ်ဧါ, ဘၣ်ကွၢ်ဆၢၣ်မဲာ်တၢ်တီၢ်ဖျ့အီၤဒီးပှ့ၤက့ၤပှၤဝံၤလံ. တၢ်နးတၢ်ဖှီၣ်အကလုာ်ကလုာ်ဧါ, ဘၣ်ကွၢ်ဆၢၣ်မဲာ်တၢ်မဲာ်ဆှးလၢပဂီၢ်, ဘၣ်ကွၢ်ဆၢၣ်မဲာ်တၢ်ခဲလၢာ်လၢပဂီၢ်ဝံၤလံ. တၢ်ဒဲးဘးအကလုာ်ကလုာ်ဧါ, သ့စီဝဲလၢအသွံၣ်စီဆှံဝံၤလံ. တၢ်လၢပကိးကစၢ်ယွၤတနၢ်ဟူဧါ, ဟ့ၣ်လီၤကွံာ်ဝဲအသးသမူဒီးပကိးဘၣ်အီၤလၢပၢ်သ့လံ. ပမ့ၢ်သ့ၣ်ညါတၢ်ဂ့ၢ်ဝဲအံၤလီၤတံၢ်လီၤဆဲးန့ၣ် အဝဲတဲဝဲဒၣ် ဒ်ခရံာ်အတၢ်နးတၢ်ဖှီၣ်အါဝဲလၢပပူၤအသိးန့ၣ် တၢ်မၤမုာ်ထီၣ်ပှၤလၢခရံာ်အဃိအါဝဲဒ်န့ၣ်အသိးလီၤ. ဒီးတၢ်မၤမုာ်ထီၣ်က့ၤပှၤန့ၣ် ကဘၣ်မ့ၢ်ဒၣ်ဝဲလၢခရံာ်အဃိလီၤ. အဃိသတးဒီးတနံၤညါအံၤ တၢ်ဆီၣ်လီၤသးဒီးတၢ်ပျၢ်ဝဲတၢ်ကမၣ်န့ၣ် မ့ၢ်တၢ်တခါ မ့ၢ်ဝဲဒၣ်ကသံၣ်ဖးဒိၣ်တခွးလၢ ပကဘၣ်ဆိၣ်ဂ့ၤလၢတၢ်ကိးမံၤဒဲးအဂီၢ်လီၤ. ပမ့ၢ်ဒိးသန့ၤပသးလၢကစၢ်ထဲလဲၣ်ထဲလဲၣ်ဘၣ်ဆၣ် တၢ်ဆီၣ်လီၤသးဒီးတၢ်ပျၢ်တၢ်ကမၣ်မ့ၢ်တအိၣ်ဒီး မ့ၢ်တၢ်ကီတၢ်ခဲဖးဒိၣ်တခါလၢပထံၣ်ဘၣ်လၢလံာ်စီဆှံပူၤ ကစၢ်ယွၤတဲဝဲတလီၢ်လီၢ်တလီၢ်လီၢ်တလီၢ်လီၢ် သုမ့ၢ်စၢဃာ် ပှၤကစၢၢ်ဂၤ သုမ့ၢ်တပျၢ် တၢ်တပျၢ် တၢ်သ့ၣ်တဖၣ်အံၤပထံၣ်ဘၣ်အီၤခဲအံၤခဲအံၤလီၤနီၤ. တၢ်အကါဒိၣ်ဒ်မ့ၢ်ဒၣ် တၢ်ဆီၣ်လီၤသးတၢ်ပျၢ်တၢ်ကမၣ်, အဝဲအံၤန့ၣ်မ့ၢ်ဝဲဒၣ်တၢ်တခါလၢ ကစၢ်ယွၤကဟ့ၣ်က့ၤပှၤတၢ်သူၣ်မံသးမုာ်လီၤ. ဒီးပမ့ၢ်ကွၢ်လၢအဆၢဖိ 6 ဒီးအဆၢဖိ 7 န့ၣ် တဲဝဲဒၣ်နီၤ တၢ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ်တၢ်မၤကွၢ်ပတၢ်နာ်, ဒီးမ့ၢ်ဒၣ်တၢ်မၤကွၢ်ပတၢ်ဝံသးစူၤလီၤ. အဃိန့ၣ် လၢပအိၣ်ဒီးတၢ်ကွၢ်ဆၢၣ်မဲာ်အခါအံၤန့ၣ် တမ့ၢ်လၢပကဘၣ်ဟးဆိကမိၣ်ကဒံကဒါတၢ်ဒီးသူၣ်ဟးဂီၤသးဟးဂီၤဘၣ်. တမ့ၢ်လၢပကဘၣ်ဘၣ်ယိၣ်ဘၣ်ဘီတၢ်အဂီၢ်ဘၣ်. တမ့ၢ်လၢပကဘၣ်ကဒုးကဒ့ၣ်တၢ်အဂီၢ်ဘၣ်. ဖဲပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် မ့ၢ်ဒၣ်တၢ်တခါလၢ ပကဘၣ်သ့ၣ်ညါလီၤပသးလၢ လီၤလီၤဆီဆီလၢ အဆၢဖိ 7 န့ၣ် အဝဲတဲဝဲဒၣ်နီၤ, ပမ့ၢ်ယွၤအပှၤဃုထၢလၢ ပဘၣ်ဃးဒီးယွၤအတၢ်မၤမုာ်က့ၤပှၤ. အၤမ့ၣ်. ပှၤတသ့ၣ်ညါယွၤတမၤန့ၢ်ဘၣ် တၢ်ဂ့ၢ်ဝဲအံၤနီၤ. ပမၤန့ၢ် ပမ့ၢ်ပှၤသ့ၣ်တဖၣ်လၢ special လၢကစၢ်ယွၤဃုထၢဃာ်ပှၤလၢ တၢ်မနုၤအဂီၢ်လဲၣ်, ဃုထၢဃာ်ပှၤလၢ သးကမၤမုာ်ပှၤအဂီၢ်. အဆၢဖိ 7 န့ၣ် ပမ့ၢ်ယွၤပှၤဃုထၢသ့ၣ်တဖၣ်လၢ တၢ်ကွၢ်ဆၢၣ်မဲာ်မ့ၢ်နာ်က့ထဲလဲၣ်ထဲလဲၣ် လၢတၢ်ကွၢ်ဆၢၣ်မဲာ်အလီၢ်ခံန့ၣ် မ့ၢ်ပှၤဃုထၢဃာ်ပှၤလၢ ပကမၤန့ၢ်က့ၤဝဲဒၣ် တၢ်သးမံလၢအဟဲလၢယွၤ, အဃိသတးဒီး တမ့ၢ်လၢ ပကမၤအီၤဒ် ပှၤအံၣ်တဃၣ်ဖိသ့ၣ်တဖၣ်ကိၢ်ဂီၤဆိကမိၣ်ဘၣ်. အဂ့ၢ်ဒ်အံၤ, ဃုထၢဃာ်ပှၤ, ပာ်လီၤဆီဃာ်ပှၤ, ပမ့ၢ်ပှၤ special တကလုာ်လၢ ယွၤအတၢ်မၤမုာ်က့ၤပှၤ. နမ့ၢ်ဆိကမိၣ်ကွၢ်လီၤတံၢ်လီၤဆဲးန့ၣ် နသးကလဲၤ နသးကဟးဂီၤတၢ်အလီၢ်အိၣ်ဖဲလဲၣ်. ကဟဲဒၣ်ဝဲ တမ့ၢ်လၢတဟဲဘၣ်, ကဟဲဒၣ်ဝဲ, ကဟဲနာ်က့ဒ်လဲၣ်ဒ်လဲၣ်န့ၣ် တၢ်သးဟးဂီၤအလီၢ်တအိၣ်ဒီးပှၤဘၣ်. အဂ့ၢ်ဒ်အံၤ, တၢ်သးဟးဂီၤအလီၢ်ခံန့ၣ် ယွၤအတၢ်မၤမုာ် မ့ၢ်တၢ်ဃုထၢဃာ်ပှၤ လိၣ်လီၤလၢပကနာ်လီၤ. အဃိသတးဒီး နမ့ၢ်မၤန့ၢ်တၢ်သ့ၣ်တဖၣ်အံၤဒီး တမ့ၢ်လၢပကဘၣ်အိၣ် ဘှ့ဘှ့ၣ်ဘီၣ်ဘီၣ်ဘၣ် လၢပကဘၣ်အုၣ်ပသးလၢပှၤလၢအတမၤန့ၢ်ဒံးတၢ်သ့ၣ်တဖၣ်လီၤ. တနံၤညါအံၤ ယွၤပာ်မူပှၤလၢပကအုၣ်ပသးလၢအဝဲအဂီၢ်လီၤ. တမ့ၢ်လၢပကဒုးကဒ့, ယွၤတပာ်မူပှၤလၢပကဘၣ်ဘၣ်ယိၣ်ဘၣ်ဘီတၢ်. တနံၤညါအံၤ တနံၤဖိအံၤလၢယွၤပာ်မူပှၤအံၤန့ၣ် လၢပကအုၣ်သးဒ်သိးပှၤကသ့ၣ်ညါအဝဲအဂီၢ်လီၤ. တနံၤညါအံၤ နမ့ၢ်လဲၤကူကစၢ်မတၤကသ့ၣ်ညါက့ၤယွၤလၢနဃိလဲၣ်. တနံၤညါအံၤ ပမ့ၢ်ကဒုးကဒ့ၣ်ယွၤဝဲန့ၣ် ပှၤအံၣ်တဃၣ်ဖိကနၣ်ကနၣ်လီၤ ပကဒုးကဒ့ၣ်ယွၤ သးကလဲၤဘါဝဲဒၣ်ယွၤဝဲအံၤဒ်လဲၣ်, နာ်ဝဲကဘူၣ်လၢ်. ပှၤကသ့ၣ်ညါယွၤဒီးကထံၣ်ယွၤအိၣ်ဒၣ်လၢပစုပူၤလီၤ. အိၣ်ဒၣ်ထဲတခါလၢ ပကဘၣ်သ့ၣ်ညါလၢကစၢ်ယွၤပာ်မူပှၤ လၢကမၤမုာ်ပှၤဒီးပကဘၣ်မၤန့ၢ်တၢ်ဂ့ၢ်ဝဲအံၤလၢလၢပှဲၤပှဲၤလီၤ. တနံၤညါအံၤ ယွၤတပာ်မူပှၤလၢတၢ်ကလီကလီဘၣ်. အဃိသတးဒီးတၢ်လၢပှၤခရံာ်ဖိန့ၣ် တမ့ၢ်ပှၤလၢပကဘၣ်ကအုကစွါ ဒီးတမ့ၢ်ပှၤသ့ၣ်တဖၣ်လၢ ပကဘၣ်အိၣ်မူဒ်ပှၤဟီၣ်ခိၣ်ဖိဘၣ်. အဂ့ၢ်ဒ်အံၤ, မ့ၢ်ပကဘၣ်သ့ၣ်ညါလီၤပတၢ်မ့ၢ်တၢ်, ပတၢ်မ့ၢ်တၢ်ဖးဒိၣ်လၢကစၢ်ယွၤဃုထၢဃာ်ပှၤလၢကမၤမုာ်ပှၤလၢတၢ်နးတၢ်ဖှီၣ်. တၢ်လၢပှၤမၤမုာ်နၤန့ၣ် နတဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ် မတၤသးကဟဲမၤမုာ်နၤတဂၤလဲၣ်. နတကွၢ်ဆၢၣ်မဲာ်တၢ်နးတၢ်ဖှီၣ် မတၤမးတဟဲမၤမုာ်နၤဘၣ်. ယမ့ၢ်တကွၢ်ဆၢၣ်မဲာ်ပှၤတၢ်ဆူးတၢ်ဆါန့ၣ် မတၤမးတဟဲတဲယၤလၢတၢ်ဟးဂီၤတဂ့ၤနီၤ. တၢ်လိၣ်ဖိမ့ၢ်အိၣ်တဲနီၤ ပကမၤစၢၤနၤ. နတကွၢ်ဆၢၣ်မဲာ်မတၤကဟဲတဲနၤလဲၣ်. တနံၤညါအံၤ တၢ်ကွၢ်ဆၢၣ်မဲာ်ဖးဒိၣ်မ့ၢ်တအိၣ်ဒီးနၤ နတနၢ်ဟူကစၢ်ယွၤအကလုၢ်ဘၣ်. နနၢ်ဟူတသ့ဘၣ်. နမ့ၢ်အဲၣ်ဒိးနၢ်ဟူကစၢ်ယွၤအကလုၢ်ဒီး နမ့ၢ်အဲၣ်ဒိးမၤန့ၢ်ယွၤအတၢ်မၤမုာ်န့ၣ် ကျဲအိၣ်ဒၣ်ထဲတဘိလၢကွၢ်ဆၢၣ်မဲာ်စ့ၢ်ကီး တၢ်ကွၢ်ဆၢၣ်မဲာ်ဒိၣ်ဒိၣ်သ့ၣ်တဖၣ် အဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤ ဘၣ်အသးလၢ အဲၣ်ဒိးမၢဝဲဒၣ်ပှၤကထံၣ် အဝဲအတၢ်မၤလီၤလးသ့ၣ်တဖၣ်လၢပတၢ်အိၣ်မူအပူၤလီၤ. အဃိသတးဒီး မ့ၢ်ဝဲဒၣ် အဆၢဖိ 3 ဒီးတုၤလၢအဆၢဖိ 7 န့ၣ် ပမ့ၢ်ဘၣ်တဲန့ၣ် မ့ၢ်ဒၣ် intro ဖိဒံးလီၤ. က့ၤဖးကွၢ်ခံကရံၣ်သူးဒီတဘ့ၣ် နကပှဲၤဒီးဂံၢ်ဘါလီၤ. မတၤမးတြီနၤတန့ၢ်လၢတၢ်သးခုကစီၣ်တၢ်ဖံးတၢ်မၤလၢၤဘၣ်. နတခီၣ်မတၤကဟ့ၣ်နၤတၢ်ပျဲလၢလဲၤမၤတၢ်သးခုကစီၣ်လၢၤဘၣ်. တဘျီတဘျီ ပဖျိထီၣ်ကၠိခီၣ်ဝဲလီၤ. မ့ၢ်သရၣ်ကမၢအီၤဖဲလဲၣ်. တနံၤညါအံၤကစၢ်ယွၤမၢဃာ်နၤဝံၤလံ. သရၣ်ကမၢနၤန့ၣ် ကမ့ၢ်ဒၣ်ဝဲလၢခံတပတီၢ်လီၤ. နမ့ၢ်လဲၤခီၣ်ဒၣ်ဝဲန့ၣ်ဝံၤဒီးန့ၣ် တမ့ၢ်လၢအစဲး ကစၢ်ယွၤမၢနၤဝံၤလံန့ၣ် နမ့ၢ်ခီၣ်ဒံးလၢပှၤကညီမၢနၤဝံၤန့ၣ် နကလဲၤမၤဒ်လဲၣ်. အဃိတနံၤညါအံၤ ပှၤခရံာ်ဖိဒီးအတၢ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ်လၢပတၢ်နာ်ကဂၢၢ်ကျၢၤထီၣ်ဝဲဒၣ်အဂီၢ်လီၤ. ဒီးမ့ၢ်ဒၣ်လၢပကဘၣ်မၤလိတၢ်လၢကစၢ်ယ့ၣ်ၡူးခရံာ်အအိၣ်လီၤ. ဒီးမ့ၢ်ဒၣ်လၢပကအုၣ်ပသးလၢကစၢ်အလၤကပီၤအဂီၢ်လီၤ. အဃိသတးဒီးတၢ်ကွၢ်ဆၢၣ်မဲာ်တနံၤညါအံၤ ကအိၣ်ဒၣ်ဝဲထဲလဲၣ်ထဲလဲၣ်နီၤ, လိၣ်ဒၣ်သးကဒံကဒါတဂ့ၤနီၤ. ယတမ့ၢ်ပှၤဘၣ်ထွဲဒီးထံဂ့ၢ်ကီၢ်ဂ့ၢ်ဘၣ်. ဘၣ်ဆၣ်သနာ်က့ဒီး ဖဲအပူၤကွံာ် ဝဲပအိၣ်လၢကီၢ်ပယီၤပူၤ ပဒိၣ်တဖုအံၤ ထီၣ်ပၢတၢ်တဘျီဃီန့ၣ် ပှၤထီဒါအီၤ, ပှၤထီဒါတနံၤ ပှၤတပာ်ပှၤဖိပှၤလံၤလၢကၠိဘၣ်, ခံနံၤ ပှၤတပာ်ပှၤဖိလံၤလၢကၠိဘၣ်, ထီဒါလီၤ တမ့ၢ်ပပဒိၣ်ဘၣ်, အနံၤဖိအါထီၣ်ဝဲသးပူၤဒံဝဲဒံဂီၢ်ဒီး ယတတဲလၢပာ်သုဖိတပာ်သုဖိဘၣ်နီၤ, ယအဲၣ်ဒိးတဲလၢကစၢ်ယ့ၣ်ၡူးခရံာ် ဖဲပဘၣ်ကွၢ်ဆၢၣ်မဲာ်တၢ်လ့ပစီအခါ မ့ၢ်မၤယံာ်မၤနီၢ်ပသးန့ၣ် မ်ပသးသုတကဒံကဒါဒ်န့ၣ်တဂ့ၤ. တနံၤညါအံၤ သုမ့မ့ၢ်ကၠိဖိမိၢ်ပၢ် ယဆိကမိၣ်တၢ်ကဒံကဒါကအိၣ်လၢသုပူၤ, ဘၣ်ဆၣ် ယတအဲၣ်ဒိးတဲတၢ်ဂ့ၢ်ဝဲန့ၣ်ဘၣ်. ယအဲၣ်ဒိးတဲဒၣ်လၢသူၣ်ဂ့ၢ်သးကျိၤ တၢ်ကွၢ်ဆၢၣ်မဲာ်အပူၤန့ၣ် မ်ပသုတသးကဒံကဒါဝဲန့ၣ်တဂ့ၤ. တၢ်သးကဒံကဒါဝဲန့ၣ်မ့ၢ်အိၣ်န့ၣ် တၢ်မၤမုာ်လၢယွၤ ပမၤစီဆှံတဆၢအံၤအသိးန့ၣ် မ်ပသုတသးဒ့ဒီလၢတၢ်ကွၢ်ဆၢၣ်မဲာ်အပူၤလံ. မ့ၢ်ယံာ်နာ်က့ထဲလဲၣ်ထဲလဲၣ် နာ်လၢအဝဲကဟဲမၤမုာ်ပှၤသပှၢ်ကတၢၢ်. အဃိသတးဒီး ပကဆိကမိၣ်လၢ တၢ်ကွၢ်ဆၢၣ်မဲာ်မ့ၢ်ဒိၣ်နာ်က့ထဲလဲၣ်ထဲလဲၣ်န့ၣ် မ်ပသုတပျံၤအီၤတဂ့ၤနီၤ, လ့ပစီတဂ့ၤ. မ့မ့ၢ်တခီန့ၣ် ပကဆိကမိၣ်ဒ်သိးပကမၤန့ၢ်တၢ်ဆိၣ်ဂ့ၤဖးဒိၣ်အဂီၢ် ပဒိးန့ၢ်တၢ်ခွဲးတၢ်ယာ်ဖးဒိၣ်တခါ အဝဲအံၤအနီၢ်ကီၢ်, အဝဲအံၤအနီၢ်ကီၢ်လီၤ. ယနီၢ်ကစၢ်ဒၣ်အံၤ ယမၤန့ၢ်တၢ်ဝဲယလီၢ်ခံန့ၣ် မုာ်ဘၣ်ယၤ. တနံၤညါအံၤ ယသးပှၢ်ထီၣ်လံၤလံၤ ယဂံၢ်ယဘါဆူၣ်ထီၣ်လံၤလံၤ, ယသးပှၢ်ထီၣ်လံၤလံၤ ယသူၣ်မံသးမုာ်လံၤလံၤ. အနီၢ်နီၢ်တခီန့ၣ် ပသးပှၢ်ထီၣ် ပဂံၢ်ကလီၤတၢ်တလီၤဘၣ်, လီၤဝဲတသ့ဘၣ်. ဘၣ်မနုၤအဃိလဲၣ်, ပှၤမၤမုာ်ပှၤလၢတၢ်မၤမုာ်ခဲလၢာ်အကစၢ်အိၣ်ဒီးပှၤ. အဃိတနံၤညါအံၤ ယွၤပှၤဂီၢ်မုၢ်ကိးဂၤဒဲးနီၤ, မ်ပသုတဆိကမိၣ်လၢတၢ်ဝဲအံၤမ့ၢ်ဒၣ်စီၤပီလူးတဲဝဲဒၣ်ပှၤကရံၣ်သူးအတၢ်အိၣ်ဖှိၣ်ဖိလီၤ, တဘၣ်ဃးဒီးယၤဘၣ်. နဲနမ့ၢ်ဆိကမိၣ်ဒ်န့ၣ်ဒ်ကတဘၣ်ဃးဒီးနၤစ့ၢ်ကီးဘၣ်. တနံၤညါအံၤ ပှၤလၢအဆိကမိၣ်လံာ်စီဆှံတခါတမ့ၢ်ယွၤတၢ်ဘၣ်, နံၤတခါတမ့ၢ်ယွၤတၢ်ဘၣ်, အိၣ်ဒ်အါကံ. ယဲဒုး လံာ်စီဆှံပူၤဖဲလဲၣ်တဆၢန့ၣ် မ့ၢ်ဒၣ်လၢယဂီၢ်လီၤ. ဘၣ်ဆၣ်တနီၤနီၤလၢယကဘၣ်အိၣ်မူထွဲအီၤ, တနီၤနီၤလၢပကဘၣ်ဟံးတၢ်မၤလိ, ဒီးတနီၤနီၤလၢပကဘၣ်ကွၢ်သ့ၣ်ညါလၢအမ့ၢ်ဒၣ်တၢ်ပနီၣ် အိၣ်လၢပကဘၣ်နၢ်ပၢၢ်အီၤ လီၤတံၢ်လီၤဆဲးအဂီၢ်လီၤ. ဒ်အမ့ၢ်ယတၢ်လီၤ. ယပာ်ကစၢ်ယွၤဒ်အမ့ၢ်ဝဲဒၣ်တၢ်မၤမုာ်ခဲလၢာ်အကစၢ်အသိးန့ၣ် တနံၤညါအံၤ ပှၤကညီမ့ၢ်တမၤမုာ်ယၤနာ်က့ အဝဲမၤမုာ်ယၤ. တနံၤညါအံၤ ပှၤကညီမ့ၢ်တသူယၤနာ်က့ အဝဲသူယၤ. တနံၤညါအံၤ မတၤမးမ့ၢ်တအဲၣ်ယၤနာ်က့ အဝဲအဲၣ်ယၤ. ယမၤန့ၢ်တၢ်သ့ၣ်တဖၣ်အံၤအဃိဒီး ယပှဲၤဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်အပူၤအသိးန့ၣ် မ်ယွၤပှၤဂီၢ်မုၢ်ကိးဂၤဒဲး တနံၤညါအံၤလၢတၢ်ကွၢ်ဆၢၣ်မဲာ်အံၤ သုတဘၣ်ဆိကမိၣ်ဒ်သိးလၢတၢ်လ့ပစီဒီးကအူကစွါတဂ့ၤ. မ့မ့ၢ်တခီတူၢ်လိာ်အီၤဒီးစံးထီၣ်ပတြၢၤယွၤအဘျုးအဖှိၣ်ဒ်သိး ပမၤန့ၢ်တၢ်ခွဲးတၢ်ယာ်ဖးဒိၣ်တခါလၢတယံာ်ဘၣ်ဒီး ပကအုၣ်ပသးလီၤဘီလီၤမုၢ်အဂီၢ်လီၤ. တၢ်ဘျုး, ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်.